ကဲ ဟဲကဒီးလံနီၤ, ဂီၤလၢဂ့ၤ ဂီၤလၢဂ့ၤ, တဂီၤညါကၠီညါလီၤ Cargill တစဲးဖိနီၤ, company ဟ့ၣ်လီၤ free ဆ့ကၤ, သးဝးဆ့ကၤတၢ်လၢ free, တလိၣ်ပှ့ၤလၢာ်က့နီတဘၣ်လီၤ, တလိၣ် order မၤလီၤလၢယိၤကီၢ်ဘၣ်, အိၣ်ဒီးအ brand Cargill company made manufacture မ့ၢ်နီၤ, tag အိၣ်လီၤနီၤ, free လၢာ်က့နီတဘၣ်ဘၣ်, မ့ၢ်ဆ့ကညီတဒူၣ်ဒီး အ manufacture တအိၣ် homemade, အ brand တအိၣ်, မနုၤတအိၣ်, အပှ့ၤဒိၣ်တံၢ် တနီၤနီၤပှ့ၤတန့ၢ်ဘၣ်ဟါ, ဒ်လဲၣ်ဂ့ၤ ဒ်လဲၣ်ဂ့ၤဒီး, သးဟးဂီၤတဂ့ၤနီၤ ဆ့ကညီန့ၣ်, ပှ့ၤမ့ၢ်န့ၢ်ပှ့ၤဟီ ပှ့ၤမ့ၢ်တန့ၢ်တလိၣ်ပှ့ၤဘၣ်, ကဲဝဲဒၣ်ပှၤလၢ တဲဝဲဒၣ်လၢဆ့ကညီအပှ့ၤမ့ၢ်ဒိၣ်ကဲအံၤကဲနုာ်န့ၣ်ဒီး, နလဲၤဃုန့ၢ်လုၢ်ဒီးနဟဲက့ၤ တိၢ်လီၤကွၢ်အလုၢ်ဝံၤဒီး နဟဲက့ၤထါယကွၢ်နီၤ, တလိၣ်ပှ့ၤဘၣ် နထါန့ၣ် ထါသီၣ်န့ၣ်သ့လီၤ နတယာ်ဘၣ်လီၤနီၤ ဒ်လဲၣ်ဂ့ၤဒီး, မၤမ့ၢ်သ့ဒီးမၤ မၤမ့ၢ်တသ့တန့ၢ်ဘၣ်တလိၣ်ဘၣ်နီၤ, ဆ့ကညီ ဆ့ကညီ, ကဲ, မဟါက, excuse me, တဲဒီးတၢ်ဖးအံၤ, အဲၣ်ဒိးတဲဒ်န့ၣ်, ကီၢ်သူလ့ၤအဖိအလံၤန့ၣ်လီၤ, ကီၢ်သူလ့ၤအဖိအလံၤ, ပမ့ၢ်ဝဲဒၣ်ပှၤကညီဖိ ပှၤဖိစီၤဖိ, မ့ၢ်နီၤ မိၢ်ထံးပၢ်ထံး, အဃိသတးန့ၣ်ဒီး, ပပှၤကလုာ်ပှၤကညီအံၤနီၤ, အိၣ်ဒီးပမိၢ်ပပၢ်, ပဖံပဖု, ပသူၣ်ပသးပထူးပထံး တၢ်ဟဲလီၤစၢၤလီၤသွဲၣ် တၢ်အိးထီၣ်သး လၢမ့ၢ်ဝဲဒၣ်ပကလုာ်တဒူၣ်ဝဲအံၤန့ၣ် ပကတိၤပှၤကညီအကျိာ်ဝဲအံၤန့ၣ်, လၢမုၢ်ဆါတနံၤညါလီၤဆူၣ်လီၤဆီလိာ်သး ဒီးတဒ်သိးလိာ်အသးဘၣ်, ခီဖျိလၢတၢ်လီၤပျံၤလီၤဖး တၢ်အိၣ်ပြါအိၣ်ယံၤလိာ်သးအဃိ မ့ၢ်နီၤ accent သ့ၣ်တဖၣ်ညါတဒ်သိးလၢၤဘၣ် ဝံသးတဲဒီး တၢ်ကူၣ်ဘၣ်ကူၣ်သ့အကျိၤအကျဲသ့ၣ်တဖၣ်ညါလၢပပှၤကလုာ်ပှၤကညီအကျါန့ၣ် ကသိၣ်လိပှၤဘၣ်ဃးဒီးကျိာ်လၢပသူဝဲအံၤလီၤတံၢ်လီၤဆဲးတအိၣ်ဘၣ်အဃိန့ၣ် ပ vocabulary သ့ၣ်မ့ၢ်နီၤ ပကျိာ်ပဝီၢ်သဲသ့ၣ်တဖၣ်ညါ ပကျိာ်သ့ၣ်တဖၣ်ညါ အသူၣ်အသီသ့ၣ်တဖၣ်ညါ မံၤတၢ်မံၤသ့ၣ်တဖၣ်ညါ လီၤမူလီၤမၢ်အိၣ်ဒီဒူၣ်လီၤ. ဘၣ်ဟံးန့ၢ်န့ၢ်ဝဲပှၤဂၤအကျိာ် ဒီးပဒုးအါထီၣ်အဖျိးသီတသ့လၢၤဘၣ်. ပပှၤကညီန့ၣ် တၢ်ကတိၤတဖျၢၣ်န့ၣ် ပသူအီၤအါမျိုးမ့ၢ်နီၤ. အဃိန့ၣ် ဘၣ်ဆၣ် ပသူအီၤအါမျိုးဘၣ်ဆၣ်သနာ်က့န့ၣ် ပသူအီၤတကလးလီၢ်တကလးလီၢ်လီၤ. အပတီၢ်တၢ်န့ၣ် ပမ့ၢ်အိၣ်တၢ်လီၢ်တတီၤဃီဒီးပသူပြ့ပြ့ဃီဃီနာ်က့န့ၣ် အသ့လီၤမ့ၢ်နီၤ. ပှၤကညီန့ၣ် ပညီနုာ်တၢ်လီၤဖးအဃိန့ၣ်မ့ၢ်နီၤ. ပကိးလၢ ပြါခါဒီး, ပြါခါဒီး ဟ့ဟ့, ပညီပြါခါဒီး ပညီထါမ့ၢ်လီၤ, ပညီပြါခါဒီး ပညီပှၤသုးက့လွံၢ်လီၤ, က့ၤအိၣ်လၢဘျ့တဝဲန့ၣ်, ဖိသွံဒီး ဟ့, ဖိသွံဒီးန့ၣ် ပှၤသုးက့လွံၢ် သုးက့ယဲၢ် သုးက့နွံဧါ, က့ၤအိၣ်လၢန့ၣ်, ယဲန့ၣ်မ့ၢ်နီၤ ပှၤကညီန့ၣ် တၢ်လၢပှၤကညီ တၢ်လၢကလီၤဝါန့ၣ်နီၤ, for sure, လီၤတံၢ်လီၤ, exactly, လီၤတံၢ်ထံဆါကလီၤ, absolutely, အန့ၣ်လီၤတံၢ်ဖဲန့ၣ်လီၤ, certainly, မ့ၢ်နီၤ, တၢ်ကတိၤအခီပညီဒ်သိးလီၤ. သူဝဲဒ်သိး နမ့ၢ်အဲၣ်ဒိးသူထီတဘျီသ့, လၢတၢ်လီၢ်တၢ်ကျဲတၢ်အိၣ်သး ဒီးအိၣ်တၢ်လီၢ်တတီၤဃီလီၤ ပှၤသူဝဲသ့ၣ်တဖၣ်န့ၣ်, တၢ်လီၤဖးဒိၣ်ဘၣ်န့ၣ်, အန့ၣ် တၢ်ကတိၤအဒိ, ကဲပှၤကညီဖိသ့ၣ်, လၢပသ့ၣ်ညါသးမ့ၢ်ပှၤကညီ, ကီၢ်သူလ့ၤဖိသ့ၣ်, ကီၢ်သူလ့ၤဖိ, အဆၢကတီၢ်ခဲအံၤန့ၣ်, တၢ်ဆၢကတီၢ်ခဲအံၤန့ၣ် ကီၢ်ပယီၤတၢ်အိၣ်သးန့ၣ်နီၤ, အဝဲဒၣ် တၢ်ဆီတလဲအိၣ်ထီၣ်, ဒီးတၢ်ဂံၢ်ဂူာ်အိၣ်ထီၣ်, တမ့ၢ်လၢအဂ့ၤထီၣ်အဂီၢ်ဘၣ်နီၤ, လၢအကနၣ်ထီၣ်အဂီၢ်လီၤ. အဃိန့ၣ် ခီဖျိလၢ တၢ်အိၣ်သးလၢအပူၤကွံာ် တၢ်ကီၢ်ပယီၤတၢ်လဲၤတ့ၢ် တၢ်ဂဲၤလိာ်သ့ၣ်တဖၣ်ညါန့ၣ်, တမ့ၢ်တၢ်လၢအကြၢးအဘၣ်ဘၣ်, တမ့ၢ်တၢ်တီတၢ်လိၤဘၣ်, တမ့ၢ်လၢ အ apply မ့ၢ်နီၤ အဘၣ်ထွဲလိာ်သးဒီးပှၤကိးဂၤဒဲးလၢကီၢ်ပယီၤပူၤဘၣ်, ပှၤကိးကလုာ်ဒူၣ်ဒဲးလၢကီၢ်ပယီၤပူၤဘၣ်အဃိန့ၣ်, ဘၣ်ကီဘၣ်ခဲလီၤ. ခီဖျိဘၣ်ကီဘၣ်ခဲလၢတၢ်ဂ့ၢ်ဒ်အံၤအဃိန့ၣ်နီၤ, ပကဆဲးလဲၤအီၤဒ်သိးအပူၤကွံာ်န့ၣ်နီၤ, ပကဘၣ်ကီဘၣ်ခဲခါဆူညါလီၤမ့ၢ်မ့ၢ်. အဃိန့ၣ် တၢ်လၢမၤဘၣ်ဒိဝဲန့ၣ်နီၤ, တဘျီန့ၣ်ဘၣ်လီၤ, လၢခံတဘျီပတအဲၣ်ဒိးဘၣ်ဒိလၢၤဘၣ် မ့ၢ်နီၤ အကဲ ကလီၤဝဲ fool on me first မ့ၢ်နီၤ, fool on me first time န့ၣ် shame on you, fool on me twice မ့ၢ်နီၤ, fool on me အခီပညီန့ၣ် နဟဲလံၣ်ယၤ တၢ်တဘျီန့ၣ်ဒုးန့ၣ်ဒီး နဒုးနမ့ၢ်ပှၤလၢအလီၢ်မဲာ်ဆှးလီၤ နဟးလံၣ်အီၣ်ပှၤတၢ်လီၤ. အဃိန့ၣ် ဘၣ်ဆၣ်သနာ်က့န့ၣ် နမ့ၢ်ဟဲလံၣ်အီၣ်ယၤခံဘျီတဘျီဟီန့ၣ်နီၤ လီၢ်မဲာ်ဆှးလၢယၤလီၤမး shame on me လီၤ. ဘၣ်မနုၤလဲၣ်န့ၣ် ယအီပီ ယတကျၢၤဘၣ်, ယပျဲပှၤဂၤ ဟဲလံၣ်အီၣ်ယၤ တၢ်တဘျီဝံၤ ယပာ်ဒံးဘၣ်မးမညီကနၣ် ခံဘျီတဘျီန့ၣ် ယပျဲပှၤဂၤလံၣ်အီၣ်ယၤဒ်အဃိန့ၣ် shame on me. Fool me once, shame on you. Fool me twice, shame on me. Right? အဃိန့ၣ် ပသုတလဲၤပိာ်ဝဲဒၣ် တၢ်လဲၤကျဲလၢအပူၤကွံာ်တဂ့ၤ, ပသီကံတၢ်လုၢ်တၢ်ခုအီၣ်တၢ်ဒ်နီၤ, ပကညီဖိသ့ၣ် ပကဘၣ်သ့ၣ်ညါလီၤက့ၤပသး, ဘၣ်သ့ၣ်ညါက့ၤပထူပထံးပတၢ်န့ၢ်သါ, လီၤဖးထဲအံၤန့ၣ်ဘၣ်လံ. တၢ်လၢ ကီၢ်သူလ့ၤအိၣ်ထီၣ်အံၤန့ၣ် ပှၤကလုာ်ပှၤကညီအိၣ်ထီၣ်အံၤန့ၣ် လီၤဂာ်ဒ်သိးဒီး တမ့ၢ်ပဒုးအိၣ်ထီၣ်တၢ်အသီဒီး ပဒုးပဂဲၤလိာ်တၢ်အသီတမ့ၢ်ဘၣ်. ပက့ၤကလၢတၢ်လီၢ်လံၤလီၤ. ပမ့ၢ်က့ၤတၢ်လီၢ်လံၤလီၤ. တၢ်လီၢ်လံၤလၢပှၤပာ်လီၤတီၢ်န့ၣ် မ့ၢ်နီၤ, မ့ၢ်တၢ်မနုၤလဲၣ်န့ၣ် ကီၢ်သူလ့ၤန့ၣ် တမ့ၢ်ကီၢ်သူလ့ၤ army ဘၣ်နီၤ, KTLA မး ကီၢ်သူလ့ၤ army, KTLA ကီၢ်သူလ့ၤ army, ကီၢ်သူလ့ၤသုးမုၢ်ဒိၣ်, အထဲကီၢ်သူလ့ၤ ပတဲထဲကီၢ်သူလ့ၤလီၤ. ပထံပကီၢ်န့ၣ် မ့ၢ်ဝဲဒၣ်ကီၢ်သူလ့ၤ, တမ့ၢ်ဝဲဒၣ်ပှၤကညီအကီၢ်ဘၣ်. နမ့ၢ်ကိးလၢပှၤကညီအကီၢ်သ့ နကဲကိးလၢပှၤကညီကီၢ်အမံၤလၢကီၢ်သူလ့ၤ မ့ၢ်နီၤ, ပခိၣ်ပနၢ်သ့ၣ်တဖၣ်ညါန့ၣ် သူဝဲဒၣ်တၢ်ကတိၤပှၤကညီအကီၢ်, တၢ်လၢပှၤကညီအကီၢ် တၢ်လၢ object တခါန့ၣ်ကဘၣ်အိၣ်ဒီးအမံၤ, ပခိၣ်ပနၢ်သ့ၣ်တဖၣ်ညါသူဝဲဒၣ် ကီၢ်သူလ့ၤအကီၢ်န့ၣ် တကိးဝဲအမံၤဘၣ်, ကီၢ်သူလ့ၤဘၣ်. ဘၣ်မနုၤအဃိန့ၣ် သ့ၣ်ညါဝဲလၢပှၤကညီအကီၢ်န့ၣ်မ့ၢ်ဝဲဒၣ်ကီၢ်ပယီၤအဃိန့ၣ် တကိးလၢကီၢ်သူလ့ၤဘၣ်. ကိးလၢပှၤကညီအထံအကီၢ်, ပှၤကညီအတၢ်အိၣ်တၢ်ဆိးအလီၢ် အသူၣ်ဒူသဝီ, တကိးဝဲလၢကီၢ်သူလ့ၤဘၣ်. ဘၣ်မနုၤအဃိလဲၣ်န့ၣ် ခိၣ်နၢ်သ့ၣ်တဖၣ်ညါသ့ၣ်ညါဝဲလၢ ပှၤကညီအထံအကီၢ်ဝံၤန့ၣ် အမံၤမ့ၢ်လၢကီၢ်ပယီၤအဃိန့ၣ် တကိးဝဲလၢကီၢ်သူလ့ၤဘၣ်. မ့မ့ၢ်ဒ်န့ၣ်ဒီး ခိၣ်နၢ်သ့ၣ်တဖၣ်ညါအံၤန့ၣ် ကနၣ်အသွဲကတိၤတၢ်ထံထံ, ပခိၣ်ပနၢ်တဂၤ, ပှၤတဂၤလၢပပိာ်အကျဲပနာ်အီၤအလဲၤဒီးအမၤတၢ်န့ၣ် ကိးဂၤဒဲးန့ၣ် တမ့ၢ်လၢပကနာ်တၢ်ဒီဒီတဂ့ၤ ဒီပုၢ်ဝဲၢ်ပှၤကညီဖိသ့ၣ် Go ahead, go make it, go make it. အဃိန့ၣ် ကီၢ်သူလ့ၤန့ၣ် ပကဘၣ်သူအီၤထီဘိ, ပကဘၣ်ဆဲးသူအါထီၣ်က့ၤအီၤ, ပကဘၣ်ဒုးသ့ၣ်ညါနၢ်ပၢၢ်လီၤက့ၤပသး. ဘၣ်မနုၤအဃိလဲၣ်န့ၣ် တနီၤနီၤတသ့ၣ်ညါလၢၤဘၣ်. မ့ၢ်နီၤ, သးပ့ၤနီၣ်ဝဲအိၣ်, ဂုာ်ကျဲးစၢးမၤလီၤမၢ်ဝဲအိၣ်, မၤဂၢၢ်လၢပၢ် မၤဃုာ်လၢၤဘၣ်. Okay, မ့ၢ်နီၤ, အလီၤဂာ်ဒ်လဲၣ်, မ့ၢ်တၢ်လၢအဂ့ၤတၢ်လၢအအၢဧါ, ကီၢ်သူလ့ၤအတၢ်လဲၤကျဲန့ၣ် မ့ၢ်နီၤ, ပှၤကီၢ်သူလ့ၤအံၤန့ၣ် မ့ၢ်လီၤမၢ်န့ၣ် ဆူညါန့ၣ် ပှၤကညီန့ၣ်က့ၤလီၤမၢ်လီၤ. တၢ်လၢပှၤကညီန့ၣ် ပှၤတဲဝဲပှၤကညီအခီပညီမ့ၢ် definition န့ၣ် မ့ၢ်ဝဲဒၣ် Karen people. တၢ်လၢပှၤကညီစံးဒၣ်န့ၣ် အခီပညီန့ၣ် human လီၤ, people လီၤ. အဝဲဒၣ် ပမ့ၢ်တဲလဲၣ် အ define မ့ၢ် အကဲ pronouns လီၤမ့ၢ် တမ့ၢ် noun ဘၣ်. တၢ်လၢပှၤကညီန့ၣ် လံာ်စီဆှံအပူၤန့ၣ်က့န့ၣ် ယွၤတ့လီၤပှၤကညီဒ်သိးအက့ၢ်အဂီၤဒၣ်ဝဲန့ၣ် လၢမိၤၡ့ပူၤန့ၣ် ယွၤတ့လီၤပှၤကညီ God create man ယွၤတ့လီၤပှၤကညီ အဃိန့ၣ် ပှၤကညီဝဲန့ၣ် ပှၤကညီဝဲန့ၣ် အခီပညီစံးဒၣ်န့ၣ် human အန့ၣ်လၢပှၤကညီကျိာ်န့ၣ် ပယူၢ်လီၤသးပှၤကညီကလုာ်ဒူၣ်, တၢ်လၢကလုာ်တဒူၣ်လၢအမ့ၢ်ပကိးလၢပှၤကညီတသ့ဘၣ်, ပဘၣ်ကိးလၢပိၢ်စီၤ, မ့တမ့ၢ်ဘၣ်မိၢ်ထံပၢ်ထံ, ပိၢ်ဒီးစီၤ မ့တမ့ၢ်ဒီး ကီၢ်သူလ့ၤအဖိ အထံအကီၢ်မ့ၢ်ကီၢ်သူလ့ၤဖိ, ပှၤကညီန့ၣ် ဟီၣ်ခိၣ်ချၢဒီဘ့ၣ်ညါန့ၣ် ပှၤကိးဂၤဒဲးကဲပှၤကညီလီၤ. လၢတၢ်ဂ့ၢ်အဃိလၢလံာ်စီဆှံတဲလီၤဝဲဒၣ် လၢထံလၢသီန့ၣ် ယွၤတ့လီၤပှၤကညီအဃိန့ၣ် ပှၤကညီလၢအပျၢၤသ့ၣ်တဖၣ်ညါန့ၣ် တဲဝဲလၢ အါ ပမ့ၢ်ဖိဝဲၢ်ကိးသ့ ပှၤကညီတ့လီၤဆိပှၤကညီ ကစၢ်ယွၤတ့လီၤဆိပှၤကညီလံာ်စီဆှံပူၤအံၤ လၢတသ့ၣ်ညါလံာ်စီဆှံဒူၣ်ဘၣ်န့ၣ် ဟးဃုတဲဝဲဒၣ် ပကဲဖိဝဲၢ်ကိးလီၤနထံၣ်အံၤ ကစၢ်ယွၤတ့လီၤဆိပှၤလီၤနထံၣ်ဘၣ်အံၤ ကဲန့ၣ်အိၣ် ဘၣ်မနုၤဃိန့ၣ်န့ၣ် ပှၤသူဝဲတၢ်ကတိၤန့ၣ် လၢထံလၢသီန့ၣ် ယွၤတ့လီၤဆိ ပှၤကညီဒီး အဃိန့ၣ် ပှၤကညီကဲကလိာ်ဖိဝဲကိးန့ၣ် ဖိအဆိန့ၣ် translate သးတဆီတဆီဒ်န့ၣ် ပှၤဖိဒံးတဘၣ်ဃးဘၣ်. တၢ်လၢပှၤကညီစံးတၢ် ပကိးတၢ်လၢပှၤကညီန့ၣ် တၢ်လၢပှၤကညီ we are just human, we cannot identify, it's unidentified. ပဃိထံၣ်လိာ်သးတသ့ဘၣ် ပှၤကညီန့ၣ် လၢ we are the people. So who's the people? တၢ်လၢ people န့ၣ် just pronoun မ့ၢ်နီၤ we are the American people, the people in Australia, people over there, people north, south, people, people ပှၤကဒီးကဲ people သ့လီၤ ပှၤလၢကဲပှၤကညီန့ၣ် တၢ်ဘၣ်ဆၣ်သနာ်က့ တၢ်လၢ people န့ၣ် အိၣ်ဒီးအကလုာ်ဒူၣ် အိၣ်ဒီး specific classify လီၤက့ၤအသးမ့ၢ်နီၤ. People ဝဲန့ၣ် မ့ၢ်ဝဲဒၣ် American people, Australian people, Canada people မ့ၢ်နီၤ. အဃိန့ၣ် ပှၤကညီနာ်က့န့ၣ် ကဘၣ်ဃိထံၣ်လီၤက့ၤအသးလၢမ့ၢ်ပှၤကညီကလုာ်မတၤတဒူၣ်လဲၣ် မ့ၢ်နီၤ. နၢ်ပၢၢ်ပှၤကညီ definition ပှၤကညီဝဲန့ၣ် မ့ၢ်ဝဲဒၣ် ပှၤကညီ အမဲရကၤ ပှၤကညီ အမဲရကၤလၢ ပှၤကညီ မ့ၢ်နီၤ ပှၤထံဖိကီၢ်ဖိန့ၣ်မ့ၢ်နီၤ အမဲရကၤဖိ Canada ဖိ ပမ့ၢ်ကိးလၢအမံၤတလိၣ်ညါန့ၣ် ပကိးကဒါက့ၤလၢ အမဲရကၤဖိန့ၣ် ပကိးလၢ American, Canada ဖိန့ၣ် Canadian မ့ၢ်နီၤ လဲၤက့ၤသးဒ်န့ၣ် နာ်က့န့ၣ် တၢ်လၢပှၤကညီခီပညီစံးတၢ်န့ၣ်နီၤ it's just people. နာ်က့န့ၣ် ပမ့ၢ် classify က့ၤအီၤ ပမ့ၢ်ပာ်ပနီၣ်အီၤနာ်က့ဟီန့ၣ် Karen ဖုအီၤန့ၣ် အဝဲ ဖိဒီးစိၤ ပိာ်ဒီးစိၤ အဃိန့ၣ် ပလီၤဖုလီၤဖးအါဒိၣ်မး တုၤဒၣ်လဲာ်လၢ အါတုၤလၢယံၤတုၤလၢတၢ်သ့ၣ်ညါတၢ်နၢ်ပၢၢ် တၢ်ပာ်သူၣ်ပာ်သး တၢ်ထီဒုၣ်ဒါလီၤက့ၤသးတဖၣ်ညါ အိၣ်ထီၣ်လုၢ်ဘၢကွံာ်ပတၢ်အိၣ်မူပတၢ်လဲၤကျဲလၢအံၤအဃိန့ၣ် ကီၢ်သူလ့ၤန့ၣ် လီၤမၢ်ကလိာ်ကွံာ် ယဲဒၣ်တဲဒ်န့ၣ် ဘၣ်မနုၤအဃိလဲၣ် ပလီၤဖးအါတလၢ ပအိၣ်လီၤဖးယံၤလိာ်သးအါတလၢ ထီဒါလီၤက့ၤသးအါတလၢအဃိန့ၣ် ကီၢ်သူလ့ၤန့ၣ်လီၤမၢ် ဆၢကတီၢ်ခဲအံၤန့ၣ် ကီၢ်သူလ့ၤန့ၣ် ကဘၣ်မ့ၢ်က့ၤတၢ်တမံၤဃီ အဃိန့ၣ် ပဒုးအိၣ်ဂဲၤဒီးက့ၤ ကီၢ်သူလ့ၤအတၢ်ဖံးတၢ်မၤတၢ်ဟူးတၢ်ဂဲၤ ဘၣ်မနုၤအဃိလဲၣ်န့ၣ် ပလီၤဖးအါထီၣ်အါထီၣ်ယံာ်ဒီးယံာ်ဒီးဖဲလဲၣ်န့ၣ်နီၤ ပတၢ်ခီၣ်ထံးခီၣ်ဘိန့ၣ်မ့ၢ်ဝဲဒၣ်ကီၢ်သူလ့ၤလီၤ. ခီဖျိလၢပသူကီၢ်သူလ့ၤတဘၣ်ဘၣ်အဃိန့ၣ် ပလီၤဖးအါထီၣ်ယံာ်ထီၣ်အဃိန့ၣ် ကီၢ်သူလ့ၤန့ၣ်လီၤမၢ်ကွံာ် ပှၤလၢတသ့ၣ်ညါကီၢ်သူလ့ၤဘၣ်န့ၣ် ကြၢးမဲာ်ဆှးလီၤက့ၤအသးမ့ၢ်နီၤ. ဘၣ်မနုၤအဃိလဲၣ်န့ၣ် ကြၢးဃိထံၣ်က့ၤဝဲဒီးဒုးသ့ၣ်ညါက့ၤဝဲ, ပမ့ၢ်တဃိထံၣ် ပမ့ၢ်တဂဲၤလိာ် ပမ့ၢ်တဲလၢၤဘၣ်န့ၣ် ကီၢ်သူလ့ၤန့ၣ်ကလီၤမၢ်နီၤ, ကီၢ်သူလ့ၤလီၤမၢ်န့ၣ် ကလုာ်လီၤမၢ်, ကလုာ်လီၤမၢ်ဒီးထံကီၢ်လီၤမၢ်လီၤမၢ် ခဲလၢာ်ခဲဆ့ တၢ်လိၣ်နီတမံၤဒီး ပှၤကညီဖိသ့ၣ် နၤလၢယၤအံၤ မ့ၢ်တဘၣ်ဘၣ်ဆၣ်သနာ်က့န့ၣ် အဃိန့ၣ် idea ဟီန့ၣ် ဒ်သိးဒီး ပတၢ်ခီၣ်ထံးခီၣ်ဘိန့ၣ် ပတလိၣ် ကီၢ်သူလ့ၤအတၢ်ဟူးတၢ်ဂဲၤတၢ်ဖံးတၢ်မၤ ပတလိၣ်လဲၤဆူညါလၢၤဘၣ်. ပတလိၣ်ကိးလီၤသးလၢပှၤကညီလၢအံၤလၢနုာ်လၢၤဘၣ်. တၢ်ဒဲးဘးတခါဒီး ပတလိၣ်ကိးလီၤသးလၢ ပှၤကညီလၢကီၢ်ချၢ ပှၤကညီလၢကီၢ်ပူၤ ပှၤကညီလၢ န့ၣ်လၢအံၤလၢၤဘၣ်. ပမ့ၢ်ဒၣ်ကီၢ်သူလ့ၤဖိခဲလၢာ်ခဲဆ့ဒီးဝံၤလီၤ. ပမ့ၢ်တၢ်တမံၤဃီလီၤ. မ့ၢ်နီၤ ပမ့ၢ်လဲၤတလီၢ်တတီၤ ပပာ်ပနီၣ်တၢ်တမံၤ, လဲၤတတီၤပာ်ပနီၣ်တၢ်တမံၤ လၢခံန့ၣ် တၢ်လီၤဖုလီၤဖး တၢ်ထီဒုၣ်ထီဒါ တၢ်တဲအါတဲစှၤလိာ်သး, ပှၤကညီလၢ Europe အ့ၣ်လိာ်သးဒီးပှၤကညီလၢ အမဲရကၤ, ပှၤကညီလၢအမဲရကၤအ့ၣ်လိာ်သးဒီးပှၤကညီလၢ Australia, ပှၤကညီလၢ Australia အ့ၣ်လိာ်သးဒီးပှၤကညီလၢ Canada, အဘီတဒုမ့ၢ် ကီၢ်သူလ့ၤဖိဒ်သိးသိးလီၤ. မ့ၢ်ပှၤကညီဖိဒ်သိးသိးလီၤ. လဲၤတတီၤလီၤဖးတတီၤ, ဒီး အတၢ်လီၤဖးန့ၣ် တဘျီဘျီန့ၣ် မ့မ့ၢ်တၢ်လၢအဂ့ၤထီၣ်ဒီးဂုၤထီၣ်ပသီထီၣ်ဒီး ဒီထီၣ်ဖးထီၣ်န့ၣ် မ့ၢ်တၢ်လၢအဂ့ၤလီၤမး. အတၢ်လီၤဖုလီၤဖးသ့ၣ်တဖၣ်ညါအံၤန့ၣ် တမ့ၢ်လၢ အဂ့ၤထီၣ်ဒီး အဂုၤထီၣ်ပသီထီၣ် မ့ၢ်လၢတၢ်အ့ၣ်လိာ်ဆိးက့လိာ်သး ထီဒါလီၤက့ၤသးအဃိန့ၣ် အဝဲတကြၢးဘၣ်အဃိန့ၣ် ပဟဲက့ၤကဒါက့ၤ break it down မ့ၢ်နီၤ, break it down ဒီးပဟဲက့ၤကဒါက့ၤလၢကီၢ်သူလ့ၤဖိဒီး ဝံၤလီၤ simple လီၤမ့ၢ်နီၤ. အခီပညီန့ၣ် တၢ်လၢ ပမ့ၢ်တဲလဲၣ် တၢ်လၢ သ့ၣ်အဘိအါတလၢန့ၣ် ပကၠိကဒိၣ်တကဒိၣ်မ့ၢ်ဧါ, ပအဲၣ်ဒိးခွဲးဆ့လီၤ ခွဲးဆ့လီၤ ခွဲးဆ့လီၤဒီး ပကစၢၢ်တဂၤစဲးတဂၤတစဲးန့ၣ် အဝဲမ့ၢ်ညီမ့ၢ်ဂ့ၤဒီးဂ့ၤလီၤ, မ့ၢ်တကြၢးမ့ၢ်တဘၣ်မ့ၢ်တညီလၢၤဘၣ်ဒီး ကၠိကဒိၣ်က့ၤတကဒိၣ်ဃီဒီးဝံၤလီၤ. ကီၢ်သူလ့ၤဖိ တၢ်ဘူၣ်တၢ်ဘါန့ၣ်ကဲန့ၣ်ကလီၤ, ကိးလီၤသးလၢပှၤခရံာ်ဖိမ့ၢ်ဧါ, ပှၤခရံာ်ဖိဘၣ်ဆၣ်သနာ်က့န့ၣ် လီၤဖးနခရံာ်လ့တနီၤ ယခရံာ်လ့တနီၤ မ့ၢ်နီၤ, ပၢ်အိၣ်ဖိအိၣ် တၢ်စီဆှံအိၣ် မ့ၢ်နီၤ, လဲၤဝဲဒၣ် specific အ line အိၣ် မ့ၢ်တဲလဲၣ် Hallelujah အိၣ်, Sabbath အိၣ်, Evangelicals အိၣ်, Baptist အိၣ်, Grace အိၣ်, မနုၤအိၣ်, အိၣ်ဒီဒူၣ်လီၤဆူၣ်လီၤဆီလိာ်သး, အ denomination န့ၣ်က့ၤလီၤဆီလိာ်သးအိၣ်ဒီဒူၣ် အဖိတတုၤန့ၣ်မ့ၢ်မနုၤ မ့ၢ်ပှၤခရံာ်ဖိဒ်သိးသိးလီၤမ့ၢ်ဧါ, မ့ၢ်ပှၤစူၢ်က့ၤနာ်က့ၤတၢ်ခရံာ်ဖိဒ်သိးလီၤ. နာ်က့န့ၣ် နဝဲအကျဲတဒ်သိးလိာ်သးဘၣ် ဒီးကဲထီၣ်တၢ်လီၤပူၤလီၤဖးကဲထီၣ်သရိာ် တဲလၢ denomination လီၤဆီလိာ်သးက့ၤ denomination တ denomination တခါဃီမးန့ၣ် ကဲပှၤခရံာ်ဖိဒ်သိးသိးလီၤနီၤ, denomination ဒ်သိးသိးလီၤန့ၣ် ကဘၣ်လီၤဖးဒံးနီၤ. အိၣ်ဃူအိၣ်ဖိးတသ့ဘၣ် တနီၤတဲလၢလီၤပူၤလီၤဖးလၢတၢ်အဲၣ်တၢ်ကွံ တၢ်ဂ့ၤထီၣ်ဂုာ်ထီၣ်ပသီထီၣ် ပနၢ်ပၢၢ်အီၤသ့ အပီတတုၤန့ၣ် တမ့ၢ်ထဲတၢ်ဂ့ၤထီၣ်ဒီးဂုာ်ထီၣ်ပသီထီၣ်ဘၣ် တၢ်အ့ၣ်လိာ်ဆိးက့ဒီးတၢ်ကွၢ်လိာ်သးမ့ၢ်တသ့ဘၣ်န့ၣ် က့ၤအိၣ်ကလီၤ မ့ၢ်နီၤ. အဃိန့ၣ် တၢ်လီၤပူၤလီၤဖးသ့ဘၣ်န့ၣ် ပသ့ၣ်ညါလီၤ ဘၣ်ဆၣ်သနာ်က့န့ၣ် ပကွၢ်ကပၣ်ကွံာ်. အဃိန့ၣ် အပီတတုၤန့ၣ် ပမ့ၢ်တဲလၢလၢ ပကွၢ်ကဒါက့ၤလၢပ bottom line န့ၣ်မ့ၢ်နီၤ ပမ့ၢ်ဝဲဒၣ် ပှၤခရံာ်ဖိဒ်သိးသိးလီၤ. အန့ၣ် the point တၢ်အဂုၤအဂၤန့ၣ် မ့ၢ်မၤကမၣ်ဒၣ်ဝဲ အဃိန့ၣ် ပကဲပှၤကညီနာ်က့န့ၣ် ပကလီၤပူၤလီၤဖးလၢကျဲအါဘိ အါစုအါစု နာ်က့န့ၣ် ပမ့ၢ်ကွၢ်ကဒါက့ၤလၢ အခီၣ်ထံးခီၣ်ဘိန့ၣ် ပမ့ၢ်ဒၣ်ပှၤကညီလီၤ. မ့ၢ်ဧါ ပဘၣ်အိၣ်ဒီးတၢ်သူၣ်မံသးမံဒီးတၢ်ပာ်သးဒ်န့ၣ်မ့ၢ်နီၤ အစှၤကတၢၢ်န့ၣ်မ့ၢ်နီၤ မ့ၢ်သ့န့ၣ် တၢ်လၢပကွၢ်ဆၢၣ်မဲာ်အီၤ တုၤဒၣ်လဲာ်လၢ တဒုးသ့ၣ်နီၣ်က့ၤပှၤ တဒုးသ့ၣ်ညါက့ၤပှၤလၢပတၢ်ခီၣ်ထံးခီၣ်ဘိလၢပမ့ၢ်ပှၤကညီလၢၤဘၣ်. မ့တမ့ၢ် ပကဲပှၤခရံာ်ဖိ ပှၤတၢ်ဘူၣ်တၢ်ဘါဒီးတၢ်လီၤပူၤလီၤဖးဒီး တၢ်လီၤဆူၣ်လီၤသီ တုၤဒၣ်လဲာ်လၢပသးပ့ၤနီၣ်က့ၤပသးလၢ ပသ့ၣ်ညါပအဲၣ်ဒိးက့ၤပတၢ်အိၣ်ဖှိၣ်ကဲကဲ တုၤဒၣ်လဲာ်လၢပလဲၤကပာ်က့ၤဝဲဒၣ်ပမ့ၢ်ပှၤခရံာ်ဖိန့ၣ် ပလီၢ်ပသးမ့ၢ်နီၤ. မ့ၢ်ပကဘၣ် အဝဲ မ့ၢ် okay ယအဲၣ်ယတၢ်အိၣ်ဖှိၣ်ဒိၣ်မး, ယအဲၣ်ယခဝဲဆၢဒိၣ်မး, ယအဲၣ်ယ denomination ဒိၣ်မးအဃိန့ၣ် ယကဘၣ်ဂုာ်ကျဲးစၢးမၤဂ့ၤ ဒီး မၤဂုာ်ထီၣ်ပသီထီၣ်အီၤ ဒီးဂဲၤလိာ်အီၤ ဒီးဟ့ၣ်လီၤသးလၢလၢပှဲၤပှဲၤမ့ၢ်နီၤ, လၢယတၢ်အိၣ်ဖှိၣ်ဒီးယ ခဝဲဆၢအဂီၢ်, အတၢ်လဲၤထီၣ်လဲၤထီအတၢ်မၤဂ့ၤ ယဂုာ်ကျဲးစၢးမၤဂ့ၤကတၢၢ်, မ့မ့ၢ်ပှၤခရံာ်ဖိတၢ်အိၣ်မူဒ်လဲၣ် ယတခဲဘၣ်နီၤ, ပှၤခရံာ်ဖိလၢ တၢ်ချၢတၢ်ပူၤလၢတမ့ၢ်ဘၣ်ဃးလၢတၢ်အိၣ်ဖှိၣ်န့ၣ် ယတခဲ ယတသ့ၣ်ညါဘၣ်, ယမၤဟ့ၣ်တၢ်အိၣ်ဖှိၣ်အဂီၢ်လီၤ. အဂ့ၤကလီၤမ့ၢ်ဘၣ်ဆၣ်သနာ်က့န့ၣ် တဘျီဘျီန့ၣ် လီၤဂာ်ဒ်သိးဒီး အဃိန့ၣ် ပှၤတနီၤတဲဝဲဒၣ်လၢ တၢ်အိၣ်ဖှိၣ် အဝဲဒၣ် တၢ်အိၣ်ဖှိၣ်န့ၣ် တဆၢနၤလၢမူခိၣ်ဘီမုၢ်ဘၣ်နီၤ လဲၤသးဒ်န့ၣ်, အဃိန့ၣ် တၢ်အိၣ်ဖှိၣ်ဆၢကမၣ်မညီကျဲအဃိန့ၣ် ပဂဲၤလိာ်ထဲတၢ်အိၣ်ဖှိၣ်အဂီၢ်လီၤနီၤ, တမ့ၢ်ဂဲၤလိာ်လၢ ပှၤခရံာ်ခရံာ်ဒီးတၢ်ခုတၢ်ကစီၣ်အဂီၢ်ဘၣ်, အလဲၤသးယဲန့ၣ် like တၢ်ပ့ၤနီၣ်က့ၤအဝဲဒၣ်မ့ၢ်ပှၤခရံာ်ဖိနီၤ, ခီဖျိလၢ အတၢ်အိၣ်ဖှိၣ်န့ၣ် ပဲာ်ဘုအတၢ်ခွဲးတၢ်ယာ် အတၢ်မ့ၢ်တၢ်ခီၣ်ထံးမ့ၢ်နီၤ, ဒီပုၢ်ဝဲၢ်ပှၤကညီနာ်က့န့ၣ် ပလီၤပူၤလီၤဖးတီအါတလၢအဃိန့ၣ် ပအိၣ်က့ၤထဲလၢတၢ်ကရၢကရိတခါန့ၣ်လီၤ, ပအိၣ်က့ၤထဲလၢတၢ်ပှၤတဒူၣ်အကျါလီၤ, ဒုးသးပ့ၤနီၣ်က့ၤပသးလၢပမ့ၢ်ဝဲဒၣ်ပှၤကညီလၢအမ့ၢ်တၢ်ခီၣ်ထံးခီၣ်ဘိဝဲန့ၣ် မ့ၢ်နီၤ, အဃိန့ၣ် ပဝဲဒၣ်ပှၤကညီဖိကိးဂၤဒဲးနီၤ သ့ၣ်နီၣ်လီၤက့ၤပသးလၢပမ့ၢ်ဝဲဒၣ်ပှၤကညီအစှၤကတၢၢ်န့ၣ်, နဂံၢ်ဆူၣ် နမ့ၢ်ပှၤလၢဂံၢ်ဆူၣ် နမ့ၢ်ပှၤလၢဂံၢ်စၢ်, ဒီး ပမ့ၢ်တဲလဲၣ် နတၢ်တူၢ်ဘၣ်လၢ နသးတမုာ်ဘၣ် နသးဟ့ဝဲဒၣ်ပှၤကညီအိၣ် ပှၤကညီမၤနၢၤဘၣ်မ့ၢ်တဝီန့ၣ်န့ၣ် ပျၢ်ကမၣ်လီၤ ပျၢ်ကမၣ်လီၤက့ၤပသးတၢ်ဂံၢ်စၢ်ဘါစၢ်မ့ၢ်နီၤ, ကွၢ်ကပာ်လီၤက့ၤပသးတၢ်ဂံၢ်စၢ်ဘါစၢ်, တိစၢၤမၤစၢၤသကိးလီၤက့ၤပသး ကျဲလၢပကမၤသကိးတၢ်သ့န့ၣ်အိၣ်ဒီဒူၣ်လီၤ. ဟဲက့ၤက့ၤမ့ၢ်ဂ့ၤတမံၤဃီမ့ၢ်နီၤ, အိၣ်ဒီး အရ့ဒိၣ်ကတၢၢ်န့ၣ် ပကဘၣ်သ့ၣ်ညါက့ၤပသးလၢပမ့ၢ်ဝဲဒၣ်ပှၤကညီဖိ မိၢ်ထံပၢ်ထံမ့ၢ်နီၤ, အရ့ဒိၣ်ကတၢၢ်လီၤန့ၣ် မိၢ်ထံပၢ်ထံန့ၣ် ပှိၢ်ဒီးစီၤ, ပှိၢ်ဒီးစီၤန့ၣ် အါတက့ၢ်တၢ်ဘူၣ်တၢ်ဘါ ပှၤထွဲက့ၤတဒ်သိးလိာ်သးဘၣ်. နာ်သက့န့ၣ် ပကဘၣ်ပာ်လုၢ်ပာ်ပှ့ၤက့ၤပတၢ်ဘူၣ်တၢ်ဘါ ဒီးပာ်ကဲပှၤဂၤတၢ်ဘူၣ်တၢ်ဘါလီၤမ့ၢ်နီၤ. အဃိန့ၣ်ဒီး တဘၣ်လဲၤတဲအၢတဲသီပှၤဂၤတၢ်ဘူၣ်တၢ်ဘါတဂ့ၤ. နတၢ်ဘူၣ်တၢ်ဘါန့ၣ် ဂုာ်ကျဲးစၢးမၤဂ့ၤကတၢၢ်မ့ၢ်ဧါ, ဘူၣ်ဒါမ့ၢ်ဂ့ၤ ခရံာ်ဖိမ့ၢ်ဂ့ၤ, အဃိမ့ၢ် ပမ့ၢ်ကဲမိၢ်ထံပၢ်ထံန့ၣ် ပအိၣ်ဒီးလၢတၢ်ဘူၣ်တၢ်ဘါတၢ်စူၢ်တၢ်နာ်တဒ်သိးလိာ်သးဘၣ်. အဃိန့ၣ် ပကဘၣ်ပာ်ကဲလိာ်သးတၢ်စူၢ်တၢ်နာ်မ့ၢ်နီၤ. Okay, go ahead. I follow you. မ့ၢ်နီၤ အဝဲ အဃိန့ၣ် ပဘၣ်ကဲလိာ်သး တၢ်လၢ တၢ်ဘူၣ်တၢ်ဘါန့ၣ် Stop. တၢ်မၤနုာ်လီၤအံၤနီၤ, အဲၣ်စဝါတၢ်ဒုးကကဲထီၣ်သးကဒီးလီၤ. တၢ်လၢ တၢ်ဘူၣ်တၢ်ဘါလၢပှၤကညီလီၤ မ့ၢ်တၢ်လၢအရ့ဒိၣ်လီၤ. အဃိန့ၣ် ပှၤကိးဂၤဒဲးန့ၣ် အိၣ်ဒီးအတၢ်စူၢ်တၢ်နာ်ဒီးအတၢ်ဃုထံၣ်န့ၢ်ဝဲအသးတၢ်အိၣ်ဘှံးအလီၢ်လၢအကစၢ်ဒၣ်ဝဲလီၤ. မ့ၢ်နီၤ ပလဲၤတဲလီၤပသးတသ့ဘၣ်. မ့ၢ်နီၤ ယဲန့ၣ် ပှၤကဟဲတဲယၤလၢ နနာ်တၢ်အံၤကမၣ်န့ၣ် ယတတူၢ်လိာ်ဘၣ် ဘၣ်ယတမူဘၣ်နာ်က့န့ၣ် ဒီးသန့ၤတၢ်လၢယက reaction မ့ၢ် ယကမၤဆၢက့ၤအီၤဒ်လဲၣ် ယကတဲဆၢက့ၤအီၤဒ်လဲၣ်. မ့ၢ်နီၤ ပ ပှၤတနီၤဒုးကတဲဆၢဝဲတမံၤ. အဃိန့ၣ် ယၤန့ၣ်က့ဒ်ယတၢ်ဒိသူၣ်ဒိသးအိၣ်န့ၣ် ပဝဲန့ၣ်ဘါသီခါန့ၣ် ယတဘၣ်လဲၤတဲအီၤလၢ နဘါသီခါန့ၣ်ကဲကဲန့ၣ်ဘၣ်. အဃိဘၣ်မနုၤဃိန့ၣ် အသၢမၤဝဲန့ၣ် အသၢဃိထံၣ်ဝဲလၢကစၢ်ဂီၢ်အဃိန့ၣ်မၤဝဲ. ဒီးလၢယလဲၤတဲအီၤသ့န့ၣ် ယဲန့ၣ်ယကဲပှၤဒ်အံၤလီၤ. မ့ၢ်နီၤ. အဃိန့ၣ် မ့ၢ်ကြၢးမ့ၢ်ဘၣ်လၢနဂီၢ်ဒီး နမၤထွဲယၤသ့, နမၤဒ်သိးယၤသ့, မ့ၢ်တဘၣ်ဘၣ်ဒီး နတလိၣ်ဘၣ်ဘၣ်သ့. ဒီးယကလဲၤတဲပၠးနၤတၢ်အိၣ်သးလၢတဒ်သိးနၤဘၣ်န့ၣ် မၤသးဒ်လဲၣ်. နတူၢ်လိာ်မ့ၢ်အီၤသ့ဒီးနမၤထွဲ, နတူၢ်လိာ်မ့ၢ်တသ့နမၤထွဲလီၤ. မ့ၢ်နီၤ, ကစၢ်ခရံာ်န့ၣ် မၢဝဲဒၣ်ပှၤလဲၤကၠီၣ်တၢ်သးခုကစီၣ် ဒုးသ့ၣ်ညါဝဲဒၣ်ကစၢ်ယွၤတၢ်သးခုကစီၣ်လီၤမ့ၢ်နီၤ. တမ့ၢ်လၢကဘၣ်လဲၤသိၣ်လဲၤသီက့ၤပှၤဂၤတၢ်အိၣ်မူဒီးဘှီဘၣ်က့ၤတၢ်မူမ့ၢ်. တၢ်သးခုကစီၣ်န့ၣ်လဲၤဟ့ၣ်အီၤ ဒ်သိး package တခါန့ၣ် လဲၤဆှၢန့ၢ်အီၤ deliver, အဝဲမ့ၢ်တူၢ်လိာ်ဒီးန့ၢ်အဝဲ, အဝဲမ့ၢ်တတူၢ်လိာ်ဘၣ်ဒီးတန့ၢ်ဘၣ်ဝဲလီၤ. Very simple လီၤဝဲန့ၣ် တၢ်သးခုကစီၣ်န့ၣ်. ပလဲၤ တဘျီဘျီန့ၣ် ပှၤခရံာ်ဖိန့ၣ် ပခီသလုးဝဲဒၣ်ပှၤဂၤတၢ်ခွဲးတၢ်ယာ်, အဃိန့ၣ်ကဲထီၣ်တၢ်ဂ့ၤဂ့ၤဒီး တၢ်အ့ၣ်လိာ်ဆိးက့လိာ်သးသ့, ပနၢ်ပၢၢ်အီၤသ့လီၤမ့ၢ်နီၤ. အဃိန့ၣ်ဒီး ပကဘၣ်ပလီၢ်ပသးက့နီၤ လၢတၢ်ခွဲးတၢ်ယာ်ဒ်န့ၣ်, ဒ်သိးပကအိၣ်ဃူအိၣ်ဖိးဝဲဒၣ်ကသ့အဂီၢ်န့ၣ်မ့ၢ်နီၤ. လၢဟီၣ်ခိၣ်အံၤန့ၣ် တမ့ၢ်ထဲလၢပှၤခရံာ်ဖိအဂီၢ်ဘၣ်, တမ့ၢ်ထဲဒၣ်လၢပှၤသီခါ Muslim Hindu အဂီၢ်ဘၣ်, မ့ၢ်ဝဲဒၣ်ပှၤကိးဂၤဒဲးအဂီၢ်, ပှၤဟီၣ်ခိၣ်ဖိကိးဂၤဒဲးအဂီၢ်လၢ ဘၣ်အသးလၢလဲၣ်မ့ၢ်နီၤ. အန့ၣ်မ့ၢ်ပအိၣ်မူအိၣ်သကိးသ့လီၤ. ပမ့ၢ်ပာ်ပသးအံၤဒုးတညီဘၣ်နီၤ. အဃိန့ၣ်ဒီး ဒ်သိးတၢ်ဃူတၢ်ဖိးကအိၣ်ထီၣ်ဝဲန့ၣ် တၢ်ဘူၣ်တၢ်ဘါ, ဒီးဆူညါန့ၣ် တၢ်ကူၣ်ဘၣ်ကူၣ်သ့, တၢ်ကူၣ်ဘၣ်ကူၣ်သ့ဒ်သိးပကသ့ၣ်ညါနၢ်ပၢၢ်က့ၤတၢ်မ့ၢ်နီၤ, ပကလိၣ်ဘၣ်ကၠိလီၤမ့ၢ်နီၤ. ပလိၣ်ဘၣ်တၢ်ဒီဒူၣ်လီၤ လၢပပှၤကလုာ်ကမ့ၢ်တၢ်မံၤဃီန့ၣ် အဃိန့ၣ် ပအဲၣ်ဒိးက့ၤ ပှၤကညီဖိသ့ၣ် မ့ၢ်နီၤ တၢ်လၢအရ့ဒိၣ်ကတၢၢ်န့ၣ် မိၢ်ထံပၢ်ထံ ဘၣ်လီၤဘၣ်စး, တၢ်ဘူၣ်တၢ်ဘါဘၣ်လီၤဘၣ်စး မ့ၢ်နီၤ, တၢ်ဖံးတၢ်မၤဘၣ်လီၤဘၣ်စး, တၢ်တိစၢၤမၤစၢၤလီၤက့ၤသးဘၣ်လီၤဘၣ်စး, အဝဲန့ၣ်မးန့ၣ်မ့ၢ်နီၤ, တၢ်ဘူၣ်တၢ်တီၢ်သ့ၣ်တဖၣ်ညါကဘၣ်လီၤဘၣ်စး. အဃိန့ၣ် ပဆၢမုၢ်လၢ်ဒီးပဆၢထံကီၢ်သူလ့ၤလၢ ကမ့ၢ်က့ၤကီၢ်လၢ ဟ့ၣ်က့ၤဝဲဒၣ်တၢ်ခွဲးတၢ်ယာ် ဟ့ၣ်က့ၤဝဲဒၣ်လၢပှၤကိးဂၤဒဲး from the people and for the people, ဟဲလၢပှၤထံဖိကီၢ်ဖိပှၤကိးဂၤဒဲးအအိၣ်, ဒီးကမ့ၢ်တၢ်လၢပှၤထံဖိကီၢ်ဖိပှၤကိးဂၤဒဲးဖိအဂီၢ် မ့ၢ်နီၤ, တမ့ၢ်ဟဲဒၣ်လၢ တၢ်လီၢ်တတီၤဝံၤအခၢၣ်စး ဒီးအခၢၣ်စးဝဲန့ၣ်ဟဲက့ၤပာ်ဖှိၣ်သးလၢကဟဲက့ၤအခၢၣ်စး အခၢၣ်စးလၢဟဲက့ၤအခၢၣ်စး အခၢၣ်စးအခၢၣ်စးယဲန့ၣ်, အန့ၣ် socialism ပတမၤဒ်န့ၣ်ဘၣ်နီၤ, နကြၢးဘၣ်အဃိန့ၣ် ခါဆူညါန့ၣ် ပဆၢထံဒီး ဆၢ ကွၢ်အိၣ်ခိးကွၢ်လၢ်မ့ၢ်နီၤ, ပပှၤကညီ အတၢ်လဲၤကျဲလၢကီၢ်သူလ့ၤန့ၣ် အခဲခဲဒုးအဒုးတၢ်နီၤ ဒုးတၢ်နါစိၤလီၤ, ခရံာ်အိၣ်ဖျဲၣ်အလါန့ၣ် ကြၢးမ့ၢ်တၢ်သူၣ်ဖှံသးညီဘၣ်ဆၣ်သနာ်က့န့ၣ် လၢတၢ်ဒုးတၢ်ယၤအဃိန့ၣ် ပှၤဘၣ်ဒုးတၢ် ပှၤဘၣ်သံမ့ၢ်နီၤ, တၢ်ဂ့ၢ်ဒ်န့ၣ်န့ၣ် ယတဲဒီးတဲအါဘၣ်သ့ဘၣ်နီၤ, တၢ်သံတၢ်ပှၢ်သ့ၣ်ဒုးအိၣ်လီၤမ့ၢ်နီၤ, ခီဖျိယတဲတၢ်ဒ်န့ၣ် ပှၤကွၢ်ယတၢ်အိၣ်န့ၣ် ပှၤလၢကွၢ်န့ၣ်အိၣ်လၢထံလီၢ်ကီၢ်ပူၤဒီးကဲသုးသ့ၣ်တဖၣ်ညါအိၣ်, ဆှၢန့ၢ်တၢ်ဂီၤ တဲပယၤတၢ်ဂ့ၢ်တၢ်ကျိၤသ့ၣ်တဖၣ်ညါန့ၣ် ယဲဒုးယတဆဲးအါအီၤနီၤ တၢ်ဂ့ၢ်ယဲန့ၣ်, အဃိန့ၣ် နာ်က့ယတဲသု, သုမံၤသုဘိတဖၣ်ညါလၢတၢ်မဲာ်ညါန့ၣ် ဘၣ်ကွၢ်ဆၢၣ်မဲာ်ဒီးပယီၤ ဘၣ်ခးလိာ်သး, ဘၣ်သံဘၣ်ဂီၢ်, ဘၣ်ဆူးဘၣ်ဆါ, အီၣ်အီတအိၣ် လီၤဒူၣ်လီၤဒိ သူၣ်ဝံၤသးဝါသးမ့ၢ်နီၤ, အိၣ်ဒီဒူၣ်လီၤ. ဒီးလၢ အသွဲန့ၣ်လၢသုးလၢတၢ်မဲာ်ညါတခီပၤန့ၣ် အသွဲဒၣ်န့ၣ် နၢ်ပၢၢ်ဝဲဒၣ်လီၤမ့ၢ် မ့ၢ်တဲလၢလၢ ပမ့ၢ်ဝဲဒၣ်ပှၤကညီဖိန့ၣ် နၢ်ပၢၢ်ဝဲဒၣ်လီၤ. ပကဒုးန့ၢ်က့ၤထံဒုးန့ၢ်က့ၤကီၢ်လၢပမၤဒၣ်ဝဲန့ၣ် ပတၢ်ခွဲးတၢ်ယာ်မ့ၢ်အိၣ်ဘၣ်ဆၣ်သနာ်က့န့ၣ် နာ်က့ပကဲသုးန့ၣ် ပဘၣ်ဒိကနၣ်ဝဲဒၣ်ပခိၣ်ပနၢ်သ့ၣ်တဖၣ်ညါ အတၢ်နဲၣ်လီၤလီၤ. မ့ၢ်နီၤ ပမ့ၢ်လီၤ အန့ၣ်တၢ်လၢအဂ့ၤကတၢၢ်လီၤ ပကဲသုးမုၢ်သုးဖိ မ့ၢ်နီၤ သုးမုၢ်သုးဘိသ့ၣ် ပမ့ၢ်တကနၣ်ပသုးမုၢ်ခိၣ်သ့ၣ်တဖၣ်ညါတၢ်နဲၣ်လီၤဘၣ်ဒီး ပတမ့ၢ်ပှၤလၢအတီဘၣ် ဒီးမ့ၢ်ပှၤလၢအယီၢ်ကဒါဘၣ်လီၤမ့ၢ်နီၤ stop it. အဃိန့ၣ်ဒီး ကတဲထွဲပဝဲလီၤမ့ၢ်နီၤ အဝဲ ပာ်လုၢ်ပာ်ပှ့ၤက့ၤ ပမ့ၢ်ပှၤကညီ ပလဲၤသးဝံၤန့ၣ် မ့ၢ်ယံာ်တုၤလၢဒီး တၢ်သ့ၣ်ညါနၢ်ပၢၢ်သ့ၣ်ညါလီၤက့ၤပသးလၢပမ့ၢ်ဝဲဒၣ်ပှၤကညီန့ၣ် အိၣ်ကတီၢ်ဖဲန့ၣ်ဒီး ဃၣ်ကဒါက့ၤလၢလီၢ်ခံတစဲးဖိ ထံၣ်လီၤက့ၤနပှၤကလုာ် ထံၣ်လီၤက့ၤနသးလၢနမ့ၢ်ဝဲဒၣ်ပှၤကညီ ဘၣ်မနုၤအဃိလဲၣ်န့ၣ် ပှၤနီတဂၤဘၣ် အဲၣ်ဒိးမၤဆါလီၤက့ၤအနီၢ်ကစၢ်အသးန့ၣ် အိၣ်ဒၣ်ပှၤပျုၢ်လၢတသ့ၣ်ညါတၢ်ဘၣ်နီၤ မၤဆါလီၤက့ၤအသးန့ၣ် မ့မ့ၢ်ပှၤကညီလၢမူအနီၢ်န့ၣ် ကွၢ်လီၤက့ၤအသးန့ၣ် တအဲၣ်ဒိးမၤဆါလီၤက့ၤအသးနီတဂၤဘၣ်. အဃိန့ၣ် နကွၢ်လီၤက့ၤနပှၤကလုာ်ဝံၤန့ၣ် နမ့ၢ်ထံၣ်လီၤက့ၤနပှၤကလုာ်န့ၣ် ပှၤနီတဂၤဘၣ် အဲၣ်ဒိးမၤဆါမၤဘၣ်ဒိက့ၤပှၤကလုာ်န့ၣ် အဃိန့ၣ် ပဆၢထံၣ်လၢပှၤကညီသ့ၣ်တဖၣ်ညါန့ၣ် မ့ၢ်ထံၣ်လီၤက့ၤ မ့ၢ်သ့ၣ်ညါက့ၤသးလၢပမ့ၢ်ပှၤကညီဒီး မ့ၢ်ထံၣ်လီၤက့ၤပတၢ်ဂံၢ်စၢ်ဘါစၢ်ဒီး သုတမၤဘၣ်ဒိလီၤက့ၤပသးလၢၤတဂ့ၤ. မ်ပကမၤဂ့ၤသကိးထီၣ်က့ၤ ပဝဲဒၣ်ပပှၤကလုာ်ပှၤကညီဝံၤအံၤ ကီၢ်သူလ့ၤဖိဝံၤ ကီၢ်သူလ့ၤအထံအကီၢ်ဝံၤ ပကမၤသကိးတၢ်မ့ၢ်နီၤ. ပထံၣ်လီၤက့ၤပသးလီၤ ပကွၢ်လီၤက့ၤပသးလီၤမ့ၢ်နီၤ. ပမ့ၢ်ဝဲဒၣ်ပခိၣ်ပနၢ်တကြၢးတဘၣ်ဘၣ်. မ့တမ့ၢ်ဘၣ်ဒီး ပနီၢ်သး ယနီၢ်ကစၢ်ယဲတကြၢးတဘၣ်ဘၣ်, ယသကိးတကြၢးတဘၣ်ဘၣ်, ဒီးယပှၤကလုာ်တကြၢးတဘၣ်ဘၣ်. တလိၣ် လဲၤတဲအၢတဲသီဒီးတဲဟးဂီၤဒီးမၤဟးဂီၤအါထီၣ်လၢတဂ့ၤ. မ့ၢ်သ့အီၤန့ၣ် ပမ့ၢ်တဲန့ၣ် ကဟုကယာ်က့ၤအီၤ, ဒီးပျၢ်တၢ်ကမၣ်မ့ၢ်သ့ မ့တမ့ၢ်ဘၣ်ဟးဒီး မ့ၢ်ဘၣ်တူၢ်ဒီးတူၢ်သကိးဒီးအီၤ, မ့ၢ်ဘၣ်မၤဂ့ၤဒီးတဲဂ့ၤဒီးသကိးဒီးအီၤ, နမ့ၢ်လဲၤတဲအၢတဲသီဆိၣ်ထုအီၤန့ၣ် တၢ်န့ၣ်ကအါန့ၢ်အလီၢ်လီၤ. ယအဲၣ်ဒိးတဲဟီန့ၣ်မ့ၢ်နီၤ, ထံၣ်လီၤက့ၤပကစၢ်အတၢ် ပတၢ်ဂံၢ်စၢ်ဘါစၢ်ဟီန့ၣ် အဒိန့ၣ် ယမ့ၢ်ထံၣ်လီၤက့ၤယပူၤလိာ်ဖဲန့ၣ်မ့ၢ်နီၤ, ယက မ့ၢ်သ့အီၤန့ၣ် ပကလဲၤဃုကသံၣ်ဒီးပကဖူက့ၤ ဒီးပကကျးဒီး plaster ဒီးပကအိၣ်ခိးလၢအဘျါ, ပမ့ၢ်ထံၣ်လီၤက့ၤပတၢ်ပူၤလီၢ်န့ၣ်, အခဲခဲအံၤန့ၣ် လီၤဂာ်ဒ်သိးပထံၣ်လီၤက့ၤ ပထံၣ်လီၤပတၢ်ပူၤလီၢ်လံနီၤ, ပလဲၤပာ်ဒံးပာ်ကမၣ်လၢ ပှၤဟဲမၤဘၣ်ဒိပှၤ မ့ၢ်နီၤ, ပှၤတဂၤဘှီဟံၣ်တဂ့ၤဘၣ် အထးန့ၣ်ဟဲထီၣ်ဖဲန့ၣ်အဃိန့ၣ် ယစုန့ၣ်လဲၤဘၣ်ကွၢ်အဃိန့ၣ် ကဲတၢ်ပူၤလီၢ် ပလဲၤပာ်ဒံးပာ်ကမၣ်လိာ်သးဒ်န့ၣ်မ့ၢ်နီၤ, ယကအီၣ်လီၤပှၤတဂၤန့ၣ်လီၤ. ယကအီၣ်လီၤပှၤတဂၤလၢခီဖျိအမၤဘၣ်ဒိယၤ ယတစံးနၤဘၣ်, ဒီးပှၤလၢအမၤသကိးဒီးအီၤကရၢ ယကတဲအၢတဲသီတဲဟးဂီၤခဲလၢာ်ခဲဆ့လီၤ. ဟံၣ်တဖျၢၣ်ဝဲန့ၣ် ကဲမတၤဟံၣ်န့ၣ် လီၤဂာ်ဒ်သိးဒီးပပာ်ပသးဒ်န့ၣ်အါတလၢ မ့ၢ်နီၤ, ဆၢကတီၢ်ခဲန့ၣ် ကြၢးပာ်ပသးလၢ OK တခါန့ၣ်မ့ၢ်ယပူၤလီၢ်လီၤ မ့ၢ်ယတၢ်ဂံၢ်စၢ်ဘါစၢ်လီၤ. ဆီလီၤက့ၤပသး မ့ၢ်နီၤ, ဒီးမၤဂ့ၤထီၣ်က့ၤပသးဟီ, ယဆိကမိၣ်န့ၣ် ကကဲဘျုးဒံး ဖးဒိၣ်ညါမ့ၢ်နီၤ, ဂ့ၤန့ၢ်ဒံး ပတဲအၢတဲသီလိာ်သးဒံး ဘၣ်မနုၤဃိလဲၣ်န့ၣ် အဝဲ ပတတဲလၢၤမ့ၢ်နီၤ, တခါန့ၣ် ပှၤတဂၤန့ၣ်မ့ၢ်နီၤ အအိၣ်လီၤမ့ၢ်နီၤ, အဝဲဒၣ်န့ၣ် လီၤဂာ်ဘၣ်ယၤဒ်သိး မုၣ်ကီၤလံၢ်အပတီၢ်လံမ့ၢ်နီၤ, အဃိန့ၣ်ဒီး စံးလီၤသးဒ်ဂ့ၤထဲလဲၣ်ထဲလဲၣ်သ့ၣ်ညါ လၢယကွၢ်ယတၢ်ပာ်သးအီၤန့ၣ် ယတ judge အီၤနီၤ, လီၤဂာ်ဒ်သိး မုၣ်ကီၤလံၢ်အတကဲးပဝးလီၤမ့ၢ်နီၤ, နာ်သက့န့ၣ် လၢအဂီၢ်န့ၣ် မ့ၢ်ဝဲဒၣ်ပှၤတီပှၤလိၤတဂၤလီၤ. မုၣ်ကီၤလံၢ်အတၢ်ဖံးတၢ်မၤအီၤန့ၣ်နီၤ, ဘၣ်မနုၤဃိလၢမုၣ်ကီၤလံၢ်န့ၣ် ပတဲအီၤသ့န့ၣ် ယတကိးအမံၤဘၣ်ဒီးအဃိန့ၣ် နာ်သက့န့ၣ် ပမ့ၢ်လဲၤ ပကတဲသ့လဲၣ်, တၢ်လၢ ထွံၣ်အ့ၣ်လိာ်သးန့ၣ် နမ့ၢ်လဲၤ အ့ၣ်လိာ်ဘီၣ်အခံဒီး နကဲထီၣ်ထွံၣ်လီၤမ့ၢ်နီၤ, အဃိန့ၣ် တၢ်လၢထွံၣ်အ့ၣ်လိာ်သး နဘၣ်ပျဲထွံၣ်အ့ၣ်လိာ်သးကဒဲကဒဲလီၤမ့ၢ် ပလဲၤတဲဃုာ်တက့ၢ်အဃိန့ၣ် တဲတဲမ့ၢ်နီၤ, အဃိန့ၣ် ပနၢ်ပၢၢ်အီၤသ့လီၤ, နက့ ပာ်ပသးလၢလဲၣ်မ့ၢ်နီၤ, ဒီပုၢ်ဝဲၢ်ပှၤကညီဖိကီၢ်သူလ့ၤဖိသ့ၣ် ဒီးထံၣ်သ့ၣ်ညါလီၤက့ၤပသး ထံၣ်သ့ၣ်ညါလီၤက့ၤပပှၤကလုာ်, ဘၣ်မနုၤဃိလဲၣ် ပမ့ၢ်ထံၣ်သ့ၣ်ညါလီၤက့ၤပသးဆိလံန့ၣ်နီၤ, ပတအဲၣ်ဒိးမၤဘၣ်ဒိပသးဘၣ်, ပတအဲၣ်ဒိးမၤဘၣ်ဒိပနီၢ်ခိဘၣ်, ပှၤနီတဂၤဘၣ်နီၤ, မ့တမ့ၢ်ပှၤပျုၢ်ဘၣ်န့ၣ် အဲၣ်ဒိးမၤဆါလီၤက့ၤအသးန့ၣ် မ့ၢ်နီၤ, အဃိန့ၣ် တၢ်ရ့ဒိၣ်န့ၣ် ပဘၣ်ထံၣ်သ့ၣ်ညါလီၤက့ၤပသးလီၤ. ပကဘၣ်ထံၣ်သ့ၣ်ညါလီၤက့ၤပပှၤကလုာ်ဒီးနၢ်ပၢၢ်က့ၤပပှၤကလုာ်လီၤ. ပမ့ၢ်ထံၣ်သ့ၣ်ညါနၢ်ပၢၢ်ပပှၤကလုာ်န့ၣ် ပအဲၣ်ဒိးမၤဘၣ်ဒိမၤဆါအီၤနီၤ, ပအဲၣ်ဒိးမၤဂ့ၤအီၤလီၤ. ပဝဲန့ၣ်လီၤမ့ၢ်ဧါ. အဃိန့ၣ် nobody wanna hurt themselves ပှၤနီတဂၤဘၣ်တအဲၣ်ဒိးမၤဆါက့ၤအသးဘၣ်န့ၣ်, အဃိန့ၣ်ဒီး အဝဲန့ၣ် ပ message မ့ၢ် ဒုးသ့ၣ်ညါလီၤက့ၤပသး, ပှၤကိးဂၤဒဲးန့ၣ် တအဲၣ်ဒိးမၤဘၣ်ဒိမၤဆါက့ၤအသးဘၣ်. အမဲာ်ညါန့ၣ် အဲၣ်ဒိးမၤဂ့ၤထီၣ်ဝဲ, အဲၣ်ဒိးအိၣ်ဆူၣ်အိၣ်ချ့လၢအဂ့ၤ, body လၢအဂ့ၤ, သီၣ်ဘၣ်ဆ့ကၤလၢကဆှီ မ့ၢ်နီၤ, အဲၣ်ဒိးမၤဂ့ၤထီၣ်က့ၤအနီၢ်ကစၢ်အနီၢ်သးလီၤ. အဃိန့ၣ် မ်ပကထံၣ်လီၤက့ၤပသး, ဒီးမ်ပတသုမၤဟးဂီၤလီၤက့ၤပသးတဂ့ၤ, ဒီးမ်ပကမၤဂ့ၤဒိၣ်ထီၣ်က့ၤပသးပနီၢ်ကစၢ်ဒၣ်ဝဲ လၢအမ့ၢ်ဝဲဒၣ်ပထံပကီၢ်န့ၣ် ပှၤကလုာ်န့ၣ် အလဲၤမ်ပကဘၣ်သးဒ်န့ၣ်မ့ၢ်နီၤ. အဃိန့ၣ် တနီၤနီၤန့ၣ် ထံၣ်လီၤက့ၤအသးန့ၣ် တဂ့ၤလံဘၣ်န့ၣ်နီၤ, လၢမၤဆဲးအဲၣ်အသး, မၤဆဲးအဲၣ်အသး မၤဟးဂီၤဆဲးအဲၣ်အသးဒ်န့ၣ်အိၣ်, ဒီးသံချီလီၤ. ဘၣ်သးဒ်န့ၣ်တဂ့ၤနီၤ. ပထံၣ်လီၤက့ၤပသးမ့ၢ်တဂ့ၤဘၣ်န့ၣ် မ့ၢ်ဆူးမ့ၢ်ဆါန့ၣ် ဘှီဘၣ်လီၤက့ၤပသး မ့ၢ်နီၤ, ဂုာ်ကျဲးစၢးအိၣ်မူဂ့ၤထီၣ်က့ၤမ့ၢ် တၢ်တခါန့ၣ် ကျဲလၢအဘၣ်ကတၢၢ်လီၤ. တနီၤနီၤန့ၣ် ဘၣ်ဒိလံန့ၣ် မၤဆဲးအဲၣ်ဘၣ်ဒိနၤနၤ ကၠိလီၤသးဒီးသံချီလီၤမ့ၢ်နီၤ. အဃိန့ၣ် လီၤသးကညီၤ လီၤသးဘၣ်ဒိ လီၤသးအုး, ပတအဲၣ်ဒိးဆၢထံၣ်တၢ်ဒ်န့ၣ်ဘၣ် မ့ၢ်နီၤ. Okay, peace out.